Hello ပှဲၤဒီးယီၤပာ်ကဲအါ ဆူထံဖိကီၢ်ဖိကမျၢၢ် ကီၢ်ပူၤကီၢ်ချၢ ယၤယမ့ၢ်စီၤကပီၤလဲၣ်လဲၣ်. အဃိသတးန့ၣ်န့ၣ် ဖဲမနၤကီၢ်န့ၣ်န့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ပှၤဟဲတရံးစီၤကပီၤလဲၣ်လဲၣ် လၢကဟဲမၤသံစီၤကပီၤလဲၣ်လဲၣ်လီၤ. ပှၤဟဲဝဲဒၣ်န့ၣ်န့ၣ် အဟဲဖးလီၤဝဲဒၣ်ကါဖဲဟံၣ်မဲာ်ညါ ဖဲစီၤကပီၤလဲၣ်လဲၣ်အကါလီၢ်ခံန့ၣ်လီၤ. ဟဲဖးလီၤကါဝဲလီၢ်ခံလီၤန့ၣ်န့ၣ် အလဲၤဒၣ်လၢဟံၣ်လီၢ်ခံဒံးဘၣ် ဒီးလဲၤဆ့ၣ်နီၤအီဝဲဒၣ်ဘံယၤဖဲဟံၣ်လီၢ်ခံ လၢဝဲဒၣ်ဘံယၤ Budweiser န့ၣ် တကး ဒီးဘံယၤကိးအီၤန့ၣ်န့ၣ် ကွံာ်လီၤဝဲဒၣ်ဖဲဟံၣ်လီၢ်ခံန့ၣ်လီၤ. ဒီးကုၢ်ထီၣ်ဝဲဒၣ်ကျဲန့ၣ်တန့ၢ်ဘၣ်. အဃိန့ၣ်န့ၣ် တရံးလၢဟံၣ်မဲာ်ညါဒီးပာ်တန့ၢ်ဘၣ်. ခီဖျိသးလၢပအိၣ်ဒီးတၢ်ဘံၣ်တၢ်ဘၢန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ပှၤလၢအဟဲတရံးစီၤကပီၤလဲၣ်လဲၣ်ဟံၣ်န့ၣ်န့ၣ် မ့ၢ်ဒၣ်ပှၤကညီဖိ အိၣ်ဝဲဒၣ်ဖဲ Washington Minnesota အပူၤလီၤ. ပသ့ၣ်ညါအကစၢ်လီၤတံၢ်လီၤဆဲးလီၤ. ပသ့ၣ်ညါအကစၢ်လီၤတံၢ်လီၤဆဲးလီၤ. ဒီးအဝဲကဟဲကူၣ်အၢဝဲစီၤကပီၤလဲၣ်လဲၣ်လီၤ. ခီဖျိသးလၢဝဲဟဲလၢစီၤကပီၤလဲၣ်လဲၣ် အဟံၣ်ကရၢၢ်ပူၤ ဒီးအဝဲကူၣ်ဝဲဒၣ်စီၤကပီၤလဲၣ်လဲၣ်တန့ၢ်ဘၣ်အဃိ က့ၤကဒါဒီးမ့ၢ်မူသ့ၣ်ဆါ အကါလီၤတကျၢၢ်ဝဲဒၣ်န့ၣ်လီၤ. ပသ့ၣ်ညါဘၣ်ဒၣ်န့ၣ်လီၤ. ပသ့ၣ်ညါဘၣ်လၢ အဝဲကူၣ်စီၤကပီၤလဲၣ်လဲၣ် အဝဲက့ၤကဒါ လီၤန့ၣ် အကါန့ၣ်လီၤတကျၢၢ်ဝဲတဘျီဃီ ဒီးဘၣ်ဒိစ့ၢ်ကီးဝဲဒၣ် ဘၣ်ဒိစ့ၢ်ကီးဝဲဒၣ်န့ၣ်လီၤ. ပသ့ၣ်ညါဘၣ်ဒၣ်လီၤ. အဃိသတးန့ၣ်န့ၣ် ပမၤနီၣ်မၤဃါအီၤလီၤတံၢ်လီၤ. တဘျီညါအံၤ မ့ၢ်ဟဲဝဲလီၤလၢပကရၢၢ်ဝံၤဒုး ပကဟံးမူဒါလီၤတံၢ်လီၤဆဲးလီၤ. ပကကိး 911 ပကကိးပလံး ပကဒိးသ့ၣ်ညါ ပှၤဘၣ်မူဘၣ်ဒါ ဒီး မ့ၢ်ဟဲဝဲလီၤပကရၢၢ်ဝံၤဒုး ဟဲဝဲလီၤလၢပကရၢၢ်ဝံၤ လၢအသီဘျီန့ၣ် ပကကိးပလံး ပကကိး 911 မ့ၢ်လီၤန့ၣ်န့ၣ်န့ၣ် မ့ၢ်ဟဲဖီၣ်ပပဲတြီ ဒုးပမ့ၢ်ဘၣ်ခးဒီးပကခးလီၤ. အဃိသတးန့ၣ်န့ၣ် မ့ၢ်တၢ်တဲဒုးသ့ၣ်ညါနၢ်ဟူသုကိးဂၤဒဲးလီၤ. ပတအဲၣ်ဒိးမၤသံပှၤကညီဘၣ်, ပတအဲၣ်ဒိးမၤဆါပှၤကညီဘၣ်, ပတအဲၣ်ဒိးအိၣ်စ့ၢ်ကီးဒီး ဒုၣ်ဒါတယၤသုဘၣ်. ဒီးပှၤမ့ၢ်ဟဲကူၣ်အၢကူၣ်သီပှၤ ပှၤမ့ၢ်ဟဲဒီးဆူညါတဘျီဒုး ပကမၤတပှၢ်ကတၢၢ်လီၤ. ပသ့ၣ်ညါဘၣ်လီၤတံၢ်လီၤဆဲးလီၤ. ပှၤဟဲလီၤလၢပကရၢၢ်ပူၤ, ပှၤဟဲအီၣ်ဘၣ်တဘံယၤလၢဟံၣ်လီၢ်ခံ လၢတၢ်ကစုပူၤ, ဒီးကမၤဝဲ, ဒီးမၤဝဲတန့ၢ်ဘၣ်အဃိ က့ၤကဒါဒီးအကါလီၤတကျၢၢ်, အိၣ်ဒၣ်ဖဲ Washington ပူၤလီၤ. ပသ့ၣ်ညါလီၤတံၢ်လီၤဆဲးလီၤ. အဃိသတးန့ၣ် ပတဲဒုးသ့ၣ်ညါထံဖိကီၢ်ဖိကမျၢၢ်လီၤ. အဃိသတးန့ၣ်န့ၣ် တၢ်လၢပမၤတၢ်ဂ့ၤန့ၣ် ပထံၣ်တၢ်ဂ့ၤလီၤ. ပမ့ၢ်မၤတၢ်အၢန့ၣ် ပကထံၣ်တၢ်အၢလီၤ. ပှၤလၢအကူၣ်အၢကူၣ်သီဘၣ်ဒီး ကူၣ်သံကူၣ်ဆါဘၣ်ဒီး က့ၤဘၣ်ဒၣ်ဝဲကစၢ်လီၤ. ပဝဲဒၣ်ဒုးပဒိးသန့ၤသးလၢကစၢ်ယွၤလီၤ. ပဃ့ဘါထုကဖၣ်လၢကစၢ်ယွၤထီဘိလီၤ. မ်ပှၤကူၣ်အၢကူၣ်သီပှၤသ့ၣ်တဖၣ်, လၢပှၤထံၣ်အၢထံၣ်သီပှၤသ့ၣ်တဖၣ်, ပှၤလၢဆိၣ်အၢဆိၣ်သီပှၤသ့ၣ်တဖၣ်, ပှၤလၢထံၣ်ကမူၤထံၣ်ကမၣ်ပှၤသ့ၣ်တဖၣ်, မ်ယွၤကဆိၣ်ဂ့ၤဆိၣ်ဝါသုကိးဂၤဒဲးတက့ၢ်. တၢ်ဘျုးလီၤ.